ကစၢ်ဘျုးဖှိၣ်န့ၣ် တတဲလၢတၢ်ဂ့ၢ်သ့ဘၣ်. အဝဲန့ၣ်ထါစံးထီၣ်ပတြၢၤ 16 အဆၢဖိ 8, ယကပာ်လီၤယွၤလၢယမဲာ်ညါတထံၣ်ဃီ, မ့ၢ်ယအိၣ်ဝဲလၢစုပူၤစုထွဲဒီး ယတလိၣ်ပှၤဘၣ်. ပဘၣ်ပာ်လီၤပှၤလၢပတလိၣ်, ပတဘၣ်တဒံကဒါဘၣ်. ကစၢ်ယွၤန့ၣ် တလိၣ်ပှၤဘၣ်, အိၣ်ဖဲပခိးပကပၤ, အိၣ်ဖဲပပိာ်ပကပၤ လၢပပူၤဒၣ်လဲာ်ဆူန့ၣ်လီၤ. စီၤပ့းတရူးတဲဒၣ်, ယွၤတကွၢ်နီၣ်စံးအါစှၤပှၤညီဘၣ်. တဂ့ၤအဃိဒီး မ့ၢ်ဒၣ်နီၣ်လီၤစၢ်ဒၣ်ဝဲဒီး အဝဲတကွၢ်နီၣ်စံးအါစှၤအဖိလံၤနီတဂၤဘၣ်. အဝဲမၢဒံးဖုတဂၤ တဲဒၣ်ဘၣ်လီၤဘၣ်လံ, အဝဲ 78 နံၣ် ယကထၢထၢလံ, အဃိယသ့ဝဲပူၤဆူလီၤ. ယတဲကဒုဒၣ်တပူၤတကျီမ့ၢ်ဝံၤလၢပူၤလီၤ. ဖိလိာ်တမၤတၢ်လၢၤဘၣ်, မ့ၢ်ဘၣ်ယံၤ, ဘၣ်နာ်က့ဒီး တသ့ဖဲသ့ဒီး ယဟ့ၣ်လီၤဟ့ၣ်ခီလီၤတၢ်တဆံးက့ၢ်, ဘၣ်ဘၣ်ထံးက့ၢ်န့ၣ် လဲၤဖးယၤတဲနီၣ်ဘၣ်နီၤ, တဲခိၣ်တကဲးန့ၣ်နီၤ. အဃိန့ၣ်ဒီး ယက့ၤအိၣ်သးစူၤဝဲတဒၣ်ဒိၣ်နီၤ, မ့ၢ်တဲတလီၤတံၢ်မးမး, မ့ၢ် လွံၢ်မိၤၡ့ 24 ဆၢဖိ 6 မးနီၤ, မ့ၢ်တဲဝဲကမၣ်ကဲ မ့ၢ်ကလဲၤဘၣ်အီၤ ပှၤဘၣ်က့ၤအီၤနီၤ, ခံမိၤၡ့နီၤ, မ့ၢ်လွံၢ်မိၤၡ့ ဆၢဖိ 24 ဆၢဖိ 6 နီၤ, ဖဲဖဲန့ၣ်လီၤ, ပသးစူၤနီၤ, အဝဲန့ၣ်ယိၤသကိး တၢ်ဒ်သိးလီၤ. ပကစးထီၣ်လီၤ. အဃိန့ၣ် ဖဲမးသဲ ဆၢဖိ 11 အဆၢဖိ 28, ပှၤလၢတၢ်ဘှံးနၤဒီးဝံတၢ်ယိးတၢ်ဃၢခဲလၢာ်သုဧၢ, လဲၤဆူယိၤတက့ၢ်, ဒီးယကဒိးဘှံးသုလီၤ. ဟံးထီၣ်ယနီၣ်ယဝူလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆှီၣ်အသးလီၤ. သုကထံၣ်န့ၢ်တၢ်ဝံၤလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယဘိမ့ၢ်ညီ, ဒီးယတၢ်ဝံတၢ်ယိးမ့ၢ်သ့လီၤ. ကစၢ်ယ့ၣ်ၡူးခရံာ်မၤလိာ်ဘၣ်လၢ ဖဲမၤလိတၢ်လၢယၤ, အနီၣ်ယဝူန့ၣ် တမ့ၢ်တၢ်ဃၢဘၣ်, မ့ၢ်တၢ်လၢပှဲၤလီၤ. အဃိန့ၣ် ပတဲဒ်လဲၣ်, ခီဖျိန့ၣ် လၢမူအီၤ ပှၤကီၢ်စဲးဆူဒ်န့ၣ် ပှၤကီၢ်တၢ်ဒုးအပၣ်ဃုာ်လံနီၤ. အဃိန့ၣ် ပတုၤဒီးယဲအါတက့ၢ် ပၣ်လဲၣ်နီၤ, ဆိတတီၤ တဲဝဲဒၣ်နီၤ, တဲဝဲဒၣ်လၢ ပှၤစဲမံဖိမ့ၢ်ဆူၣ်န့ၢ်ယၤန့ၣ် နဘၣ်မၤစၢၤယၤ, ပှၤမိၢ်ဖိမ့ၢ်ဆူၣ်န့ၢ်နၤန့ၣ် နဘၣ်မၤစၢၤနၤလီၤ. ခီဖျိ ပဘၣ်မၤစၢၤနၤတကူၣ်တကူၣ်, နီၢ်တဂၤတထံ နီၢ်တဂၤန့ၣ်တထံ ပှၤကညီတဂၤန့ၣ် တဝံၤတၢ်မ့ၢ်ဘၣ်. ဃ့သ့အါန့ၢ်ဂ့ၤ, မ့ၢ်တဲန့ၣ်လဲၣ်တပူၤန့ၣ်နီၤ, ပတဲဝဲန့ၣ်နီၤ, ယဝံသးစူၤလၢ ယဖိမုၣ် ယမုၣ်ဂၤဝဲလၢကိးညါတၢ်ထုကဖၣ်မး တသ့ဘၣ်, တလိၣ်ဘၣ်. အီၤတဂၤန့ၣ် မ့ၢ်တဲအီၤတဂၤန့ၣ်နီၤ, အိၣ်နီတဂၤယၤ, အဃိန့ၣ်တၢ်နီၢ်ကံ, ပလဲၤခီဖျိဘၣ်ဝဲ ပပှဲၤဒီးနူၤဖိပှဲၤဒီးတၢ်ဆိၣ်ဂ့ၤဆိၣ်ဝါအဃိ တၢ်ဘျုးဒိၣ်မးလီၤ. အပူၤကစၢ်မုၢ်နၤဒီးတနၤညါန့ၣ် ပမံဝဲပမံဝဲမုၢ်နုာ်ခုၣ်ခုၣ်, ဒီးလၢဂီၤပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပချုးန့ၢ်ဒီးမုၢ်နံၤခံလါအသီတနံၤ လၢပဟဲဘူၣ်ထီၣ်ဘါထီၣ်နၤလၢသရိာ်စိမိၤန့ၣ်လီၤ. လၢပတၢ်ဟဲဘူၣ်ထီၣ်ဘါထီၣ်နၤအံၤ ပကနၢ်ဟူနကလုၢ်ကထါတၢ်မ့ၢ်တၢ်တီ ဒီးတၢ်သူၣ်မံသးဆၢသ့ၣ်တဖၣ်န့ၣ်လီၤ. ဒီးနကလုၢ်ကထါလၢတၢ်စံၣ်တဲၤတဲလီၤအဆၢကတီၢ်ဝဲအံၤ ကမ့ၢ်တၢ်ဟဲခီဖျိသးလၢနၤ, ဒီးနကထိးဘၣ်စ့ၢ်ကီး ဖုကယၤတၢ်စံၣ်တဲၤတဲလီၤသ့ၣ်တဖၣ် ကဟဲခီဖျိသးလၢနၤကသ့အဂီၢ်, ဒီးကကဲထီၣ်ပှၤဒိတၢ်နၢ် ပှၤဒိကနၣ်တၢ်ဖိသ့ၣ်တဖၣ် ကစိာ်မူစိာ်ဂဲၤလၢတၢ်အိၣ်မူခါဆူညါကန့ၢ်အဂီၢ် နမၤစၢၤစ့ၢ်ကီးတက့ၢ်. ပအးလီၤက့ၤတၢ်ဆၢကတီၢ်ဒီးပဖုဒီးပဝဲနပှၤဂီၢ်မုၢ်သ့ၣ်တဖၣ်စုနစုပူၤလီၤ. နပၢက့ၤပှၤဆှၢက့ၤပှၤဒ်တၢ်ဘၣ်နသးလၢဖိခွါပှၤကစၢ်ယ့ၣ်ၡူးခရံာ်ဖိပၢ်လီၤ. တၢ်ဘျုးဒိၣ်မးနီၤ, ကစၢ်ယွၤဆိၣ်ဂ့ၤနၤဒီး အဝဲန့ၣ် ဖိခွါ မိၢ်ပၢ် ဟံၣ်ဖိဃီဖိ မ့ၢ်ထံၣ်ကဆိၣ်ဂ့ၤသု တၢ်ဆိၣ်ဂ့ၤဘၣ်သုဒီးသုကဲ တၢ်အိၣ်ဆူၣ်အိၣ်ချ့ ကစၢ်ယွၤကဆှၢခီဖျိသုလၢမုၢ်လီၤခါဆူခံဆူညါ ပတမၢလီၤဒိၣ်ဘၣ်. ပတၢ်အဲၣ်ဒိၣ်အဆံးဒိၣ်လဲၣ်, ပတၢ်ကဲအံၤခိၣ်လၢ ယတထံၣ်တရီတရီဘၣ်နီၤ, ယလဲၤယက့ၤန့ၣ် ယလဲၤကၤသ့ယနၤ, အဃိန့ၣ် အတၢ်အဲၣ်ဒိၣ်ဘၣ်နီၤ, နီၢ်နီၢ်နီၢ်အီၤတၢ်ထုကဖၣ်လီၤနီၤ, အပှၤ အဃိန့ၣ်ဒီး တရီတရီတဂၤန့ၣ်တသ့, ပမၤနၢ်ပၢၢ်တဂၤန့ၣ်နီၤ, ပမ့ၢ်ယွၤပှၤမၤသကိးတၢ်နီၤ, ခီပညီတဂၤန့ၣ် အဃိန့ၣ် ပဘၣ်ပာ်ဆံးပတၢ်ဒ် ခီပညီန့ၣ် မ့ၢ်တညီနုၢ်ဘၣ်ဒီးတလိၣ်အီၤခီပညီ, မ့ၢ်ညီနုၢ်န့ၣ် ခီပညီန့ၣ် သ့ပလီၢ်ဝဲဒၣ်လၢ စီၤပီလူးဒၣ် ပမ့ၢ်ယွၤပှၤမၤသကိးတၢ်န့ၣ်လီၤ. အဃိဒီး ပတဲဘၣ်အံၤလံနီၤ, တၢ်ကီတၢ်ခဲဒိၣ်ဘၣ်, ဖဲ လွံၢ်မိၤၡ့, လွံၢ်မိၤၡ့ဆၢဒိၣ် 24 ဆၢဖိ 6, ကလၢထီၣ်တၢ်ဒ်တၢ်ပျီပူၤအသိး, ဒ်တၢ်သၣ်လီၤလၢဖံးမိၢ်ပှၢ်နံၤအသိး, ဒ်သ့ၣ်ကၠီၣ်လၢယွၤသွံၣ်ဝဲအသိး, ဒ်သ့ၣ်စွ့ရ့ၤလၢဖံးနံၤအသိးန့ၣ်လီၤ. ယကဘၣ်လီၤတၢ်အဃိသတးန့ၣ် ဒ်တၢ်သၣ်လီၤလၢထံကျိနံၤ, ဒ်တၢ်သၣ်လီၤလၢထံကျိနံၤ, တၢ်ကတိၤလၢညါ, တၢ်ကတိၤလၢညါ တၢ်သၣ်လီၤ, တၢ်ကတိၤတထံၣ်လီၤ, မ့ၢ်တၢ်ကတိၤလၢဃ့လၤလိာ်ဘၣ်လီၤ. ဘၣ်မနုၤလဲၣ်, ပာ်ဖျါထီၣ်တၢ်လၢ ယွၤအပှၤမုၢ်ခံဂီၤလီၤ. ယွၤအပှၤမုၢ်ခံဂီၤန့ၣ် ပကတဲလၢခံ, ပကတဲဆိလၢတၢ်အိၣ်ဖှိၣ်တဖု, တၢ်အိၣ်ဖှိၣ်တဖုန့ၣ်, တၢ်အိၣ်ဖှိၣ်တဖုန့ၣ် ကမၤဒ်လဲၣ်. မ့ၢ်ကွၢ် ယိၤဟၣ်အဆၢဒိၣ် 15 အဆၢဖိ 1, ကစၢ်ခရံာ်တဲဝဲဒၣ်, ယဲဒၣ်အံၤ ယမ့ၢ်စံးဘျုးနီၢ်နီၢ်, ယပၢ်န့ၣ် မ့ၢ်ပှၤပၢဆှၢမုၢ်အလီၢ်လီၤ. တၢ်အိၣ်ဖှိၣ်တဖုန့ၣ် ပပၢ်ကစၢ်ခရံာ်န့ၣ် ပၢအဝဲလီၤ. ပလဲၤဆူညါခါအံၤ ဖဲအံၤကမၤယဲလဲၣ်, ကဲ အဝဲအံၤနီၤ ပာ်ဖျါတၢ်လၢ ယွၤစံးပျဲလီၢ်မူထီၣ်န့ၣ်, ကဲ ယွၤစံးပျဲလီၢ်မူထီၣ်န့ၣ်, ဝံယၡါယၤ သးဝံၣ်ယွၤအစ့ၢ်ကီးတၢ်သးဝံၣ်လီၤ. သးဝံၣ်လၢတၢ်သူၣ်ခုသးခုပူၤလီၤ. ဘၣ်မနုၤလဲၣ်နီၤ ကၠိဆၢကတီၢ်န့ၣ် ယူဒၤဖိသ့ၣ်တဖၣ်န့ၣ် တဂၢၢ်ချ့, ပှၤလၢအိၣ်လီၤတဲာ်သ့ၣ်တဖၣ်န့ၣ် တူၢ်လိာ်သံအီၤ, ဒီးယွၤထၢဖှိၣ်အံၣ်စရ့လးဆူခရံာ်တၢ်ဖှိၣ်လၢအမၤနၢၤတၢ်သ့ၣ်တဖၣ်လီၤ. ပာ်ဖျါထီၣ်လၢ ယွၤစံးပျဲလီၢ်မူထီၣ်အံၤ, ယွၤစံးပျဲလီၢ်မူထီၣ်အံၤန့ၣ် ခီပညီန့ၣ်မ့ၢ်ကွၢ် မူထီၣ်အံၤန့ၣ် ဝဲတဲဖဲ ဝံယၡါယၤအဆၢဒိၣ် 24 အဆၢဖိ 3, ဝံယၡါယၤအဆၢဒိၣ် 24 အဆၢဖိ 3 တဲဝဲဒၣ်လီၤ, တၢ်လၢယၤယွၤအံၤ ယကကွၢ်အီၤ, ယမၤဘၣ်စီၣ်ကိးမုၢ်နံၤဒဲးလီၤ. လၢပအိၣ်လၢထံပကီၢ်န့ၣ်လီၤ, လၢပအိၣ်ထံပကီၢ်န့ၣ်လီၤ, လၢတၢ်ယီၤခါန့ၣ် ပသူၣ်လီၤလုၢ်တမုာ်လီၤ. နသူၣ်လီၤလုၢ်တမုာ်ဘၣ်န့ၣ် ခီပညီနလူထံန့ၣ် သၣ်ထီၣ်န့ၣ် ဖီထီၣ်သၣ်ထီၣ်ကဖုၣ်ပာ်ယၤလီၤ. မ့ၢ်နီၢ်ကီၢ်လီၤနီၤ, အဃိန့ၣ်ဒီး အဆၢဖိ 9 အဝဲတဲလီၤ, အံၣ်စရ့လးကအိၣ်ထီၣ် ဒီးကဆှီထီၣ် ကမၤပှဲၤထီၣ်ဟီၣ်ခိၣ်သးသၣ်လီၤ. အဃိန့ၣ် ပကတဲပှဲၤအံၤနီၤ, တၢ်အိၣ်ဖှိၣ်ဒီး ပှၤဂီၢ်မုၢ်, မိၢ်တၢ်ပနီၣ်လၢတၢ်ပနီၣ် တၢ်အိၣ်ဖှိၣ်ဒီးပှၤဂီၢ်မုၢ်နီၤ, တၢ်အိၣ်ဖှိၣ်န့ၣ် ပကွၢ်က့ၤ စီၤယၤကိာ်ဒီးစ့ၢ်ကီးဖိန့ၣ် လီၤဆူအဲၤကူပတူးန့ၣ် ပှၤဂၤ 70 လီၤ. မၤသးဒ်တၢ်အိၣ်ဖှိၣ်တဖုလီၤ. အဃိဒီး ကစၢ်ဆိကထံၣ်န့ၢ်ပှၤကညီဆါလဲၣ်. ပှၤကညီ 63550 လီၤ. ကစၢ်တၢ်အဲၣ်ဆံးဒိၣ်လဲၣ်. အံၣ်စရ့လးကအိၣ်ထီၣ် ကဆှီထီၣ် ကမၤပှဲၤထီၣ်ဟီၣ်ခိၣ်သးသၣ်လီၤ. အခီပညီဒ်လဲၣ်, ပကွၢ်က့ၤလၢမုၢ်ဆါညါအံၤ တၢ်လၢပတဲပှၤကညီတကလုာ် ခီပညီကစၢ်အဲၣ်ဘၣ်ဒိၣ်မး ကလီၤကၠီၤလီၤတဲာ်လၢအံၣ်စရ့လး, ကလီၤကၠီၤလီၤတဲာ်အံၣ်စရ့လးဖိ အိၣ်တဃုာ်မုၢ်ဆါညါလီၤ. လၢပအိၣ်ဆူၣ်တၢ်ဝဲန့ၣ် ပတသးပ့ၤနီၣ်ယွၤဘျုးဖှိၣ်ဘၣ် စီၤဒၤဝံးတဲလၢ ယကဲကါယွၤလၢမၤယဲတဂၤ လၢတၢ်လဲၤခဲလၢာ်အဃိန့ၣ် လၢမနုၤတဂ့ၤလဲၣ်. ယဖိခွါဧၢ, ဟ့ၣ်လၢတၢ်ဂ့ၤ, ကစၢ်ယွၤတဃ့ပတၢ်သးဒီးပကျိၣ်ပစ့ဘၣ်. ကစၢ်ဃ့ပသးတၢ်စံးဘျုးဖှိၣ် ဒီးပှၤကပီၤလီၤ. တနံၤညါအံၤ ပဖိပှၤသ့ၣ်တဖၣ် စံးဘျုးစံးဖှိၣ်မၤလၢပှၤလံ. ပတၢ်စံးဘျုးစံးဖှိၣ်မၤလၢပှၤန့ၣ် ထီၣ်ဘးဆူကစၢ်ယွၤအအိၣ်လံ ကစၢ်တူၢ်လီၤလံန့ၣ် ပတမၢလီၤတအိၣ်ဘၣ်. ကစၢ်ဃ့ပတၢ်ဆီတလဲလၢၤဘၣ်. အဝဲ ပသးပ့ၤနီၣ်ဝဲယွၤအဘျုးဖှိၣ်နီတဘျီဘၣ်. အဃိန့ၣ် ဖဲန့ၣ် လၢပှၤကညီသးပူၤန့ၣ် မ့ၢ်ယွၤတၢ်သၣ်န့ၣ်လီၤ. တၢ်သၣ်လီၢ်အံၤ အါစီဆှံဝဲဒ်လ့ကျါတံ ပာ်ဖျါထီၣ်ဝဲအသိးန့ၣ်လီၤ. ဖဲလ့ကျါတံ ဆၢဒိၣ် 5 ဆၢဖိ 22, လ့ကျါတံ ဆၢဒိၣ် 5 ဆၢဖိ 22, မ့မ့ၢ်တၢ်သၣ်န့ၣ် မ့ၢ်တၢ်အတၢ်ဃံ, တၢ်သူၣ်ခုသးခု, တၢ်ဘျုးတၢ်ဖှိၣ်, တၢ်ဝံသးစူၤ, တၢ်သူၣ်သးစူၤ, တၢ်စူၢ်တၢ်နာ်, တၢ်ဆီၣ်လီၤသး, တၢ်ကိးသူၣ်ကိးသးသ့ၣ်တဖၣ်လီၤ. တၢ်ဒ်အံၤသ့ၣ်တဖၣ်န့ၣ် တၢ်သိၣ်တၢ်သီလၢတြီန့ၣ် တအိၣ်နီတမံၤဘၣ်. လၢဆၢကတီၢ်အံၤ ဖျါစ့မး ဘၣ်ဆၣ်သနာ်က့န့ၣ် နထူၣ်အိၣ်တံၤတံၤတကနၣ်မၤတၢ်လဲၣ်. အဃိန့ၣ် တနံၤညါအံၤ, တနံၤညါအံၤ လၢနတၢ်သၣ်လီၢ်ပူၤန့ၣ် တၢ်မၤတၢ်နၤဒ်လဲၣ်. ဟီၣ်ခိၣ်မၤကွံာ်နတၢ်မ့ၢ်တၢ်ဘိ လၢနတၢ်သၣ်လီၢ်ပူၤန့ၣ်ဧါ. နသူၣ်လီၤပျီတဘ့ၣ်န့ၣ် နဂ့ၤအီၣ်ဂ့ၤအီ, နသူၣ်လီၤပျီပျီန့ၣ် ဟီၣ်ခိၣ်တကဲ နစုနခီၣ်ကဲဝဲ, လၢသူၣ်လၢသးခီန့ၣ် ခီပညီမၤသးဒ်န့ၣ်လီၤ. ဘၣ်ဆၣ်မ့မ့ၢ်တနံၤညါအံၤန့ၣ် ပတၢ်သးခုပှၤဖးဒိၣ်ညါဘၣ်လဲၣ် ပဟဲအံၤ မၤသးလၢသူၣ်လၢသးတကပၤန့ၣ် ပစံးအီၣ်လုၢ်ထံ ပသ့စီပလိၤလံ, ပမၤကဆှဲကဆှီတၢ်လံ, လၢသူၣ်လၢသးတကပၤ တဲပယီၤန့ၣ် ပိာ်ထီၣ်ပသးမဲာ်ချံလံ, တဲပယီၤန့ၣ်တၢ် ကစၢ်ဆိၣ်ခ့ ကလူဘၣ်ကၠီၣ်တၢ်တိတၢ်လိၤထံလၢပသးကရၢၢ်ပူၤ, ကဒုးမဲထီၣ်သွံၣ်အိၣ်ဖီလၢနမူ, ဒီးပကသၣ်ထီၣ်ဒီးကဲမုာ်န့ၣ်လီၤ. တနံၤညါအံၤ ပဟဲ ပဖီထီၣ်သၣ်ထီၣ်လံ, လၢပတၢ်ဖီထီၣ်သၣ်ထီၣ်လံန့ၣ် ဘၣ်ဆၣ်သနာ်က့န့ၣ် ကစၢ်ခရံာ်အၢၣ်လီၤတၢ်လၢပှၤ, ဝဲတဲယၤလဲၣ်နီၤ, မ့မ့ၢ် ပာ်ဖှိၣ်သုတၢ်လၢနပူၤလၢမူခိၣ်, နမၤဟါန့ၢ်ယ့ၣ်ၡူးခရံာ်န့ၣ် တဒံကဒါတသ့ဘၣ်. ဟ့ၣ်ဝဲဒိ တဘျီန့ၣ် ပှၤထူးပှၤတီၤတဂၤ, ပှၤထူးပှၤတီၤတဂၤသ့ၣ်တဖၣ်န့ၣ် အစ့အါလီၤ, အစ့အါဒီး လဲၤခူၣ်လီၤဝဲလၢကစၢၢ်ကပၤန့ၣ်, ခူၣ်လီၤဖဲန့ၣ်ဒီး လၢခံန့ၣ် အသံဘျီန့ၣ် အသးန့ၣ်ကဲဖျီလၢ အတၢ်ဒိၣ်တၢ်အိၣ်န့ၣ် လၢတၢ်ဒိၣ်တၢ်အိၣ်န့ၣ် အိၣ်ခိးက့တက့ၢ်, အိၣ်ခိးတကဲဘၣ်, အိၣ်ခိးတကဲလီၤလီၤလီၤ, ဒီးခိးတကဲတကီဘၣ် သံဘၣ်ဒိလီၤ, ဒီးပှၤအိၣ်ညါဖိတဂၤန့ၣ် ဝဲဒၣ်လဲၤတကဲ, တကဲ, ဆ့ၣ်နီၤလၢပှၤကညီဖဲပီၣ်ဒ့ဒဲလီၤ, န့ၣ်တပီၢ်ခံပီၢ်က့ၤ ဟံၣ်လီၤဆါဖိတဟံၣ်, ဘၣ်သးတပီၢ်ခံပီၢ် တၢ်သီလၢတၢ်ပာ်လုၢ်ပာ်ကဲန့ၣ်လီၤ, ဝဲဒၣ်တကဲလၢၤဘၣ်, ဝဲဒၣ်တကဲလီၤဝဲတဲ, နမ့ၢ်ကၢလီၤကၢလီၤတဂၤ, နပှၤထူးပှၤတီၤကၢလီၤဒ်န့ၣ် လီၤဒ်အပူၤဒီးတၢ်အါလၢလၢဖဲန့ၣ်, ဖဲန့ၣ်ပှၤကီၢ်ယၤဖိကွၢ်လီၤထံအီၤက့ၤန့ၣ်, လၢက့နီတက့ၤညါကဲ, လၢနဝံသးက့ၤလၢထံၣ်န့ၣ် လၢဟံၣ်န့ၣ်, တပာ်ဝဲဖဲဟံၣ်, ဝဲလူၤ ဖဲနီၤဒီးဝဲထံၣ်ပၢ နီၤနီၤနီၤဖျါနီၤနီၤ ဒ်န့ၣ်တၢ်လဲၤလီၤ, လၢအိၣ်တ့ၢ်န့ၣ် တကီၢ်တကဲလီၤ, အဃိန့ၣ်ဒီး ပဝဲမုၢ်ဆါညါဟံၣ်ခိၣ်နၢၤန့ၣ် ပတဲပှၤထူးပှၤတီၤတမ့ၢ်ဘၣ်, မၤလၢအီၣ်လၢအီၣ် မၤကိးနံၤကိးနံၤန့ၣ်လီၤ, ခီန့ၣ်ပာ်ကတီၢ်ဝဲတလါခံလါသ့ၣ်, နပာ်တဲလီၤတၢ်တဲန့ၣ်လီၤ, အဃိန့ၣ်ဒီး ပမၤန့ၣ် တခံန့ၣ်လီၤ, တသ့န့ၣ်ကးဝဲတန့ၣ်တဲ, အဃိန့ၣ်ဒီး ဖဲန့ၣ် ပှၤထူးပှၤတီၤတဂၤန့ၣ် ကစၢ်ယ့ၣ်ၡူးခရံာ်တဲဒၣ် ပှၤထူးပှၤတီၤလၢကလဲၤနုာ်ဆူမူခိၣ်ဘီမုၢ်န့ၣ်, ကိးန့ၢ်ဒံးကီၤလၤကပီၤကွၢ်ဖျိထးခဲခံတက့ၢ်လီၤ. လၢတၢ်န့ၣ်အဃိန့ၣ် ကစၢ်ခရံာ်တဲဒၣ်, ပှၤလၢပာ်ဖှိၣ်သးလၢအဝဲဒၣ်ဝဲ, ဒီးစုလီၢ်ခီၣ်ခိၣ်ဒိၣ်ဘၣ်ဒီးယွၤန့ၣ် မ့ၢ်မၤတၢ်ဒ်န့ၣ်အသိးလီၤ. ပှၤထူးပှၤတီၤတဂၤအံၤ အစုလီၢ်ခီၣ်ခိၣ်တအိၣ်ဒီးယွၤဘၣ်. အဃိန့ၣ် ဟ့ၣ်ဒိၣ်ဘၣ်ပှၤတဲဝဲဒၣ်လဲၣ် တၢ်ပ့ၤတၢ်ကီခဲလၢာ်န့ၣ် တအိၣ်သုသးဒီးဟးဆှဲးအီၤတက့ၢ်. အဂ့ၢ်ဒ်အံၤ, ပှၤကညီတၢ်မူန့ၣ် တမ့ၢ်ဘၣ်စုလီၢ်ခီၣ်ခိၣ်အါကျဲဘၣ်. အဃိန့ၣ် ပဝဲလၢယ့ၣ်ၡူးခရံာ်ဒီးပမၤထွဲအဃိဒီး ပမ့ၢ်ဘၣ်တၢ်မူလံ, ပမ့ၢ်ဘၣ်တၢ်မူလံ, ပမၤထွဲဒီးပမ့ၢ်ဘၣ်တၢ်မူလံ, တၢ်မူန့ၣ်မတၤလီၤ. ခဲအံၤန့ၣ် ဝဲကဖျါလီၤဖဲ တၢ်မူန့ၣ်မတၤလဲၣ်, ဖျါလီၤဖဲအံၤ, ကစၢ်ယွၤအိၣ်ဒီးတၢ်တိာ် လၢပဂီၢ်ဒိၣ်မးလီၤ. ဘၣ်လဲၣ်ဝဲတဲဝဲ, ဝံယၡါယၤ 58 အဆၢဖိ 11, ဝံယၡါယၤ 58 အဆၢဖိ 11, ဒီးယွၤကဆှၢနၤတထံၣ်ဃီ, ကမၤမံနသးလၢတၢ်လီၢ်ခံအပူၤ, ကဒိးဆူၣ်ထီၣ်နခံနကွဲ, နကမၤသးဒ်တၢ်သၣ်လီၤလၢဘၣ်စီၣ်အသိး, ဒ်ထံသဝီတပူၤ လၢထံတလီၤသ့ၣ်အသိးန့ၣ်လီၤ. ဝဲအံၤ ပှၤဖျါဝဲလၢ ဘီမုၢ်စီၤပၤတဖၣ်န့ၣ် ကဖှိၣ်က့ၤစံယိၣ် အဖိမုၣ်လီၢ်ခိၣ်သ့ၣ်တဖၣ်ခဲလၢာ်, တနီၤနီၤအိၣ်လၢဃဲၣ်အိၣ်ဃဲၣ်လၢ တနီၤတီထံတဝၢ်နိဝၢ်နီၤ ကဖှိၣ်သး ဟဲဒီးဆီၣ်သးလၢစံယိၣ်စီၤပၤမဲာ်ညါလီၤ. ကစၢ်ယွၤဘျုးဖှိၣ်လီၤ. ဖဲအံၤ ပမၤသးဒ်သိး စံယိၣ်ဖိမုၣ်ဟဲလၢတၢ်ဂ့ၢ်စီဆှံပူၤ ဖဲသ့ဒီး နၢ်ဟူကစၢ်ယွၤအကလုၢ်ကထါအံၤ မၤသးဒ်သိး ပအီထံမူလံ တဲဘၣ်မးန့ၣ်လီၤ. ပအီထံမူလံ အဃိန့ၣ် ထံမူ တၢ်လၢထံမူန့ၣ် ကစၢ်ယွၤဒိသးလၢထံမူန့ၣ် ထံမူ ဖဲအမိၢ်အလံာ်စီဆှံတဘျီန့ၣ် ပတဲတဲဆူညါန့ၣ် မ့ၢ်တၢ်လၢဘၣ်ထီလိာ်သးလီၤ. တဲပကွၢ်လံာ်စီဆှံတဘျီန့ၣ် အဆၢဒိၣ် 4 အဆၢဖိ 18, ယိၤဟၣ်အဆၢဒိၣ် 4 အဆၢဖိ 18, တၢ်ကွဲးဒၣ် ပှၤလၢစူၢ်က့ၤနာ်က့ၤဧါန့ၣ် ထံမူကျိကယီၤဝဲဒၣ်လၢအဟၢဖၢပူၤလီၤ. ပန့ၣ်တဖိယူၢ်ဃီလီၤ. ပသးခုဒိၣ်မး ပဟဲတနံၤဘၣ်တနံၤန့ၣ် ခီမ့ၢ်န့ၣ် ဟဲမၤဒ်လဲၣ်, ကစၢ်ကဒိထံမူန့ၣ် ဖဲအီထံမူ ကိးနံၤဒဲး ကိးဒူဒဲး ခီမ့ၢ်န့ၣ် မ့ၢ်ပအီထံမူလံ, ပစူၢ်နာ်က့ၤစီဆှံပအီထံမူလံ, အဃိဒီး ပထံၣ်ပတကိးအိၣ်ဒံး, ပနၢ်ပၢၢ်လံ, ကဲ, တဘျီန့ၣ်ဒီး ကစၢ်ယွၤလဲၤတၢ်, လဲၤလဲၤလဲၤတၢ်ဒီးဖဲန့ၣ် ဆ့ၣ်နီၤလၢထံပူၤဃၢၤ ဘၣ်ဖဲ 6 နၣ်ရံၣ်ခါခါန့ၣ်လီၤ. ဒီးထံပူၤန့ၣ် မတၤထံပူၤလဲၣ်, စီၤယၤကိာ်ထံပူၤ, 6 နၣ်ရံၣ်န့ၣ် ကစၢ်ယွၤအိၣ်ဖဲထံပူၤဃၢၤဖဲန့ၣ်လီၤန့ၣ် ပှၤစၢမုၢ်မုၢ်တဂၤဝဲဒၣ်လဲၤဒိၣ်ထံ, ဒီးဖဲန့ၣ်ကစၢ်ယ့ၣ်ၡူးခရံာ်က့ၤအီထံလၢပှၤ, ဒီးပှၤစၢမုၢ်တဲစီၤ, နမ့ၢ်ပှၤယူဒၤဖိ, နက့ၤအီထံလၢယၤ, ပှၤစၢမုၢ်အံၤ, ပှၤစၢမုၢ်အံၤမ့ၢ်ဘၣ်မနုၤလဲၣ်, ပှၤယူဒၤဖိဒီးပှၤစၢမုၢ်ဖိတရ့လိာ်သးဘၣ်. ဒီးဖဲန့ၣ်ကစၢ်ယွၤတဲစီၤ, နမ့ၢ်သ့ၣ်ညါ, နမ့ၢ်သ့ၣ်ညါယွၤတၢ်ဟ့ၣ်ဒီး, နကဃ့တ့ၢ်တၢ်လၢအီၤဒီး ဟ့ၣ်လီၤနၤလၢထံမူလီၤ. ကစၢ်ဧၢ, ဒ်သိးတၢ်သုတသံနၤလၢထံ, ဒ်သုတဟဲဒၢထံဖဲန့ၣ်ဒီး ဟ့ၣ်အီယၤလၢထံဖဲန့ၣ်တက့ၢ်. ဒီးဖဲန့ၣ်တဘျီန့ၣ်, ကစၢ်ယွၤတဲစီၤ, က့ၤကိးန့ၢ်နဝၤ, နဝၤကဟဲတက့ၢ်. စၢမုၢ်တဲအီၤ, ယဝၤတအိၣ်ဘၣ်. ဒီးကစၢ်ယွၤတဲစီၤ, နဝၤတအိၣ်ဘၣ်န့ၣ်ဘၣ်လံ, နဝၤအိၣ်တ့ၢ်ယဲၢ်ဆီလံ. ပှၤလၢနအိၣ်ဒီးတဂၤအံၤန့ၣ် တမ့ၢ်ဘၣ်နဝၤဘၣ်, နစံးတၢ်န့ၣ် မ့ၢ်နတီလံ. တဘျီန့ၣ် စၢမုၢ်န့ၣ် မ်တီ ပှၤလၢသူၣ်အိၣ်သးအိၣ်န့ၣ် ယွၤပာ်ထီၣ်အီၤ ဆူတၢ်ကျိၣ်စ့အလီၢ်န့ၣ်လီၤ. စီၤမုၢ်တဂၤအံၤ လီၤညါအံၤ ပဝဲဒၣ်မ့ၢ်တၢ်ဝဲဒီးတၢ်ဂ့ၢ်တၢ်ကျိၤ ဒီးဝဲသူၣ်လီၤစၢ်ဆိက့ၤ ဒီးစူၢ်က့ၤနာ်က့ၤစၢ်ဆိက့ၤလံ. လၢအဃိန့ၣ် တၢ်မၤသးလၢတၢ်သးဝံၣ်စီၤပၤဖျါထီၣ်လၢ စီၤမုၢ်တနံၤအပှၤကလုာ်ခိၣ်နၢ်သ့ၣ်တဖၣ်အံၤ ထီဒါကစၢ်ယ့ၣ်ၡူးခရံာ်ဒၣ်လဲာ်လီၤ. မ့ၢ်ကစၢ်ယ့ၣ်ၡူးခရံာ်ဟဲလီၤလၢညါန့ၣ် ပှၤထီဒါပှၤစီၤပၤသ့ၣ်တဖၣ် ပှၤလၢသ့ၣ်မၤထီဒါ ဘၣ်ဆၣ်ကစၢ်ယ့ၣ်ၡူးခရံာ်ဟဲတဘျီအံၤတဒၣ် ပှၤလၢတူၢ်လိာ်ခီမတၤတဂၤလဲၣ် ပှၤတၢ်ဒဲးဘးဖိ, ပှၤလၢဘၣ်တၢ်ညိကွံာ်အီၤ, ပှၤဆံး, ပှၤပတီၢ်မုၢ်သ့ၣ်တဖၣ်လီၤ. ပှၤဒ်သိးစီၤမုၢ်တနံၤအံၤ ပှၤပာ်လၢပှၤဆံးကတၢၢ်လီၤ. ကစၢ်ယ့ၣ်ၡူးကိးဝဲဒၣ်လဲၣ်. ကစၢ်ကိးဝဲဒၣ် ပှၤလၢခံအိၣ်လၢညါ, ပှၤလၢညါန့ၣ်အိၣ်လၢခံလီၤ. တၢ်ဝဲကိးမုၢ်နံၤန့ၣ် မ့ၢ်တနီၢ်ကစၢ်ဒၣ်လၢသးဝံၣ်လီၤဘၣ် ခဲခဲလီၤ. အဃိန့ၣ်ဒီး အါဆှီဘၣ်ပကွၢ်တလီၤဖိတၢ် အိၣ်ဝဲတထံၣ်ယၤလၢမ့ၢ်တၢ်ဖိလီၤ. အဃိန့ၣ်ဒီး လၢတၢ်ဘၣ်ယိၣ်ဘၣ်ဘှီပူၤယဲ မ့ၢ်တၢ်ဘၣ်ယိၣ်အိၣ်ယံၤအဃိန့ၣ် ဘၣ်လဲၤကိးလီၤလၢပှၤကလုာ်အိၣ်ဘၣ်လီၤ. အဃိဒီးယၤတဲဒၣ်လဲာ် လံာ်စီဆှံဘၣ် တဲဒ်သိးပှၤကတဲဘၣ်လီၤ ပှၤကတဲဒ်သိး ယတဲလံာ်စီဆှံလီၤ. အဃိန့ၣ်ဒီးပှၤဂ့ၤဒိၣ်ဘၣ် ပဘၣ်ယိၣ်လၢကစၢ်ယွၤသ့ၣ်ညါလီၤ. ပဝဲတဲဒ်န့ၣ် မးသဲ 4 အဆၢဖိ 22, တၢ်လၢမုၢ်တနံၤန့ၣ် ပှၤဂၤစံးဘၣ်ယၤ ကစၢ်ကစၢ်ဧၢ, ပကတိၤတၢ်လၢမံၤပူၤလၢတနံၤ, ပဟီထီၣ်ကဒါလၢတနံၤ, ပမၤတၢ်လီၤလးအါမံၤလၢတနံၤတမ့ၢ်ဘၣ်ဧါ. ဒုးနစုတကူၣ်သးလၢအီၤ, ယတသ့ၣ်ညါဘၣ်သုနီတခီဘၣ်, ပှၤမၤတၢ်အၢတၢ်သီဧၢ, ဟးဖးလၢယၤတက့ၢ်. ပကဃုကျဲဖဲလဲၣ်, ခီမ့ၢ်ပှၤကညီတီလိာ်ပူၤယၤ လံာ်စီဆှံန့ၣ် လံာ်စီဆှံဆၢကထီၣ်ခါ, ပှၤစံးတၢ်အဆၢဒိၣ် 7 အဆၢဖိ 20, ပှၤတီလိာ်မၤတၢ်ဂ့ၤ, ပှၤတမၤတၢ်ဒဲးဘးဘၣ်န့ၣ်